လၢအဂ့ၤ တမူတကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တဂီၤညါအံၤ ယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤဖဲမဟါသ့ၣ်တဖၣ်အမံၤအသၣ်နီၤ. ပှၤဆှၢဃီၤတၢ်မၤစၢၤတိခိၣ်တဂၤန့ၣ်နီၤ, တၢ်တဂၤအံၤအဝဲတပာ်ဖျါအမံၤဘၣ်နီၤ, အိၣ်ဝဲဒၣ်လၢ Des Moines လၢ Iowa ကီၢ်အမဲရကၤ, ဆှၢဃီၤဝဲဒၣ်စ့လၢယစုပူၤန့ၣ် 198,500 ဘး ဒီးအစတၢ 70, အစတၢ 70 ဂၤ ပှၤတဟ့ၣ်ယၤဘၣ်နီၤ, ဟ့ၣ်ဝဲဒၣ် 198,500 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် အဝဲဒၣ်ပှၤစ့ကစၢ်န့ၣ် မၢလီၤဃာ်ယၤဒ်အံၤ, တဲဝဲဒၣ်တိခိၣ်တခါန့ၣ် မၢမၤစၢၤဝဲဒၣ်ပှၤဘၣ်ကီဘၣ်ခဲလၢသုးက့တၢနီၤ, ခီပညီပှၤစံၣ်ပယီၤသ့ၣ်တဖၣ်န့ၣ်နီၤ, အဂီၢ်န့ၣ် မၢမၤစၢၤဝဲဒၣ် 70,000, ဆူမဲာ်ညါတခါန့ၣ် မၢဟ့ၣ်လီၤမၤစၢၤဝဲဒၣ်သုးခိၣ်နၢၤဒါနီၤ. ယဆိကမိၣ်သးလၢအစ့ကစၢ်န့ၣ် ကတိၤတၢ်ဒီးသုးခိၣ်နၢၤဒါဝံၤလံနီၤ, ကသူဝဲဒၣ်လၢအကျိၤအကျဲမတၤဒ်လဲၣ်န့ၣ်နီၤ. မၢဟ့ၣ်လီၤသုးခိၣ်နၢၤဒါန့ၣ် 100,000 နီၤ, ဝံၤဘျီန့ၣ် အိၣ်တ့ၢ်က့ၤဝဲဒၣ် 8500 ဘးန့ၣ် အဝဲဟ့ၣ်လီၤယၤနီၤ, သိပှ့ၤချါပှ့ၤ လၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်နီၤ ပှၤလၢတပာ်ဖျါမံၤဘၣ်တဂၤ အိၣ်ဝဲဒၣ်လၢ Des Moines, Iowa ကီၢ်အမဲရကၤန့ၣ်လီၤ. တၢ်ဘျုးဒိၣ်မးလီၤနီၤ. ဆူမဲာ်ညါတဂၤကဒီး ဆူမဲာ်ညါတဂၤန့ၣ် အအံၤတဒူၣ်အံၤနီၤ အဝဲဒၣ် အကဲဝဲဒၣ်ကညီတဝၢနီၤ, တၢ်လၢ တၢ်လီၢ်န့ၣ်ကိးဝဲဒၣ်လၢ Tasmania နီၤ, ကညီတဝၢကီၢ်အီစထြ့လယါ, ဆှၢဃီၤဝဲဒၣ်စ့နီၤ လၢယ bank account ပူၤန့ၣ် 877,080, 877,080 နီၤ, စ့န့ၣ် ဟဲဝဲနုာ်ဝဲဒၣ်ခဲလၢာ်ခဲဆ့လီၤနီၤ. အဝဲဒၣ်မၢလီၤဃာ်ယၤဒ်အံၤနီၤ, အဝံသးစူၤနီၤ Tasmania ကညီတဝၢကီၢ်အီစထြ့လယါနီၤ, ပှၤလၢအမၤစၢၤတၢ်တဝီညါအံၤဒီး တမ့ၢ်ထဲပှၤကညီဘၣ်နီၤ, ကျဲကျီၢ်ဃုာ်စ့ၢ်ကီးဒီး ကီၤလၤဝါတနီၤနီၤ. ဒီးစ့သ့ၣ်တဖၣ်အံၤန့ၣ် အဝဲဒၣ်မၢလီၤဃာ်ယၤဒ်အံၤ တဲဝဲဒၣ်မၢမၤစၢၤဝဲဒၣ်ပှၤဘၣ်ကီဘၣ်ခဲနီၤ လၢသုးက့တၢသ့ၣ်တဖၣ်န့ၣ် 425,000 နီၤ, 425,000. ဝံၤဘျီန့ၣ် ခံခါတခါန့ၣ် မၤစၢၤပှၤဘၣ်ကီဘၣ်ခဲလၢသုးက့ယဲၢ်သ့ၣ်တဖၣ်န့ၣ် 425,000 စ့ၢ်ကီးနီၤ. ဝံၤဘျီန့ၣ်ဒီး အဝဲဒၣ် မၤပနီၣ်ဃာ်ဝဲဒၣ်တဲဝဲနီၤ လိၣ်ဝဲဒၣ် တၢ်ဂီၤ မ့တမ့ၢ်ဘၣ်ခီန့ၣ် တၢ်ဂီၤမူ ဖဲလဲၤပှ့ၤန့ၢ်ပှၤဘၣ်ကီဘၣ်ခဲသ့ၣ်တဖၣ် အတၢ်ဖိတၢ်လံၤတၢ်အီၣ်တၢ်အီအခါနီၤ. ဝံၤဘျီန့ၣ်ဒီး ဆူမဲာ်ညါတခါန့ၣ် လိၣ်ဘၣ်ဝဲဒၣ် လံာ်တၢ်ကတိၤစံးဘျုးစံးဖှိၣ်နီၤ. အဃိသတးဒီးန့ၣ်ဒီး မူဒါနီၤ ပှၤဘၣ်မူဘၣ်ဒါလၢသုးက့တၢ ဒီးသုးက့ယဲၢ်သ့ၣ်တဖၣ်နီၤ မ်ကပာ်သူၣ်ပာ်သးနီၤ လၢတၢ်မၤစၢၤတခါအံၤနီၤ လၢကဒိးန့ၢ်အီၤတၢ်ဂီၤ မ့တမ့ၢ်ဘၣ်ခီန့ၣ် တၢ်ဂီၤမူ ဝံၤဘျီန့ၣ်ဒီး လံာ်စံးဘျုးစံးဖှိၣ်န့ၣ်လီၤ. ဝံၤဘျီန့ၣ်ဒီး အစ့န့ၣ် အိၣ်တ့ၢ်က့ၤဝဲ 27,080 န့ၣ် အဝဲဟ့ၣ်လီၤယၤနီၤ လၢတၢ်စံၣ်ထီၣ်စံၣ်လီၤအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် Tasmania ကညီတဝၢကီၢ်အီစထြ့လယါနီၤ ပၣ်ဃုာ်ဒီးကီၤလၤဝါတနီၤ ပှၤမၤစၢၤတၢ်န့ၣ်လီၤ. တၢ်ဘျုးလီၤ. ဆူမဲာ်ညါ အကတၢၢ်တဒူၣ် အကတၢၢ်တဒူၣ်အံၤန့ၣ် တၢ်တဒူၣ်အံၤ အဝဲကိးလီၤဝဲဒၣ် အသုဝဲမံၤန့ၣ်ဒ်အံၤ, ကၠီပှၢ်ဒီးအသကိးတဖၣ်အိၣ်လၢ Aurora, Illinois ကီၢ်အမဲရကၤ, ကၠီပှၢ်ဒီးအသကိးတဖၣ်အိၣ်ဝဲလၢ Aurora, Illinois ကီၢ်အမဲရကၤန့ၣ်လီၤ. စ့န့ၣ် အဝဲဆှၢဃီၤဝဲဒၣ်လၢယစုပူၤ 363,030 ဒီး 45 စတၢ်, 45 စတၢ်ခါန့ၣ် ထုးထီၣ်တန့ၢ်စ့ၢ်ကီးဘၣ်နီၤ, န့ၢ်ဘၣ်ဝဲဒၣ် 363,010 န့ၣ်လီၤ. စ့သ့ၣ်တဖၣ်အံၤန့ၣ်နီၤ ကၠီပှၢ်ဒီးအသကိးန့ၣ် မၢလီၤဃာ်ယၤဒ်အံၤ, တဲဝဲမၢမၤစၢၤဝဲဒၣ်သုးက့တၢနီၤ လၢတၢ်ဒီသဒၢအဂီၢ်န့ၣ် 330,000, 330,000, ဝံၤဘျီန့ၣ်ဒီး စ့န့ၣ်အိၣ်တ့ၢ်က့ၤဝဲဒၣ် 33,010 န့ၣ် အဝဲဒၣ်ဟ့ၣ်လီၤယၤ သိပှ့ၤချါပှ့ၤလၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ကၠီပှၢ်ဒီးအသကိးသ့ၣ်တဖၣ် အိၣ်လၢ Aurora, Illinois ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးလီၤ. အဝဲအံၤမ့ၢ်ဝဲဒၣ်ပှၤမံၤပှၤသၣ်နီၤ လၢဆှၢဃီၤဝဲဒၣ်တၢ်မၤစၢၤ ဖဲမဟါတနံၤသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲနီၤ လၢတၢ်မဲာ်ညါသုးက့တၢခံသၢယဲၢ်နီၤ တၢ်သ့ၣ်တဖၣ်န့ၣ် လိၣ်ဘၣ်တၢ်မၤစၢၤအါထီၣ်နီၤ. အဃိသတးဒီးန့ၣ်ဒီး ပစံးဘျုးဘၣ် ဒီပုၢ်ဒီဝဲၢ်သ့ၣ်တဖၣ်လၢဆှၢဃီၤဝဲဒၣ် လၢသုးက့တၢဒီးသုးက့ယဲၢ်သ့ၣ်တဖၣ်အဂီၢ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.